ဟါလၢအဂ့ၤ ဂီၤမုၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒီးကၢ်လံ, အိၣ်ဒီးတၢ်ကစီၣ်လၢနဲအီနၢ်တခါနီၤ, အခိၣ်တီန့ၣ် ကွဲးလီၤဝဲဒၣ် หัวใจ spirit, တၢ်လၢ spirit ဒုး ကိးလီၤဝဲကျီၢ်, တမ့ၢ်ပကျီၢ်ဘၣ်နီၤ, လၢနဲအီနၢ်ကွဲးလီၤဝဲဒၣ် မ်သံသနာ်က့လၢထံထီၣ်လၢဟံၣ်ပူၤ, ဘၣ်ဆၣ်လဲၤမၤစၢၤပှၤကၢ်ဃၢၤအကၠိၣ်, တၢ်တခါဒ်တၢ်မၤတဘၣ်, ထံထီၣ်ဝဲဒၣ်လၢ หาดใหญ่ လၢကီၢ်ကၠီၣ်တဲၣ်ပူၤဖးတၢ်အံၤန့ၣ် ဘၢဝဲဒၣ်ပှၤဟံၣ်ပှၤဃီခဲလၢာ်ဒီး အိၣ်က့ၤလၢတိၤန့ၣ် ကါလၢပှၤဒိးထီၣ်ချုးဒူၣ် ပှၤလဲၤပာ်လၢတိၤဖီခိၣ်, တိၤဖးထီဖီခိၣ်ခံကပၤ လဲၤတပာ်ဟးက့ၤပာ်, ပှၤတလဲၤတက့ၤတသ့လၢၤဘၣ်. တၢ်ပိာ်ခွါတဂၤအံၤ အသးဘၣ်တၢ်ပာ်ဖျါထီၣ်အသူၣ်ဂ့ၤအသးဝါ, အဝဲဒၣ်မ့ၢ်ဝဲဒၣ် foundation အပှၤတဂၤ, กู้ภัย မ်သံဘၣ်ဆၣ်သနာ်က့ လဲၤမၤစၢၤ ထုးထီၣ်စၢၤက့ၤပှၤကၠိၣ်ဒီး လဲၤဆီၣ်ထွဲမၤစၢၤဒံးပှၤကၢ်ဃၢၤဒံး, ဒီးကဘၣ်မၤဝဲသ့နီၤ. အဝဲဒၣ်အံၤ ပတဲမးလၢတမ့ၢ်ထဲတၢ်ပိာ်ခွါတဂၤဘၣ်, ဘၣ်နးဘၣ်ပှၤသ့ၣ်ဂ့ၤ ပကမၤဒ်န့ၣ် တဆိၣ်အူဘၣ်ဒံးဘၣ် အိၣ်လၢဒၢးပူၤ, မ်အကၠိၣ်, နာ်က့ဘၣ်လဲၤထုးထီၣ်စၢၤပှၤလၢအလီၤအုးသံထံသ့ၣ်တဖၣ်, ပှၤလၢအလိၣ်တၢ်မၤစၢၤသ့ၣ်တဖၣ်, တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ကွဲးဝဲဒၣ်က หัวใจผู้ประสบภัย ชายหนุ่มหาดใหญ่ สูญเสียแม่ต่อหน้า အမိၢ်သးသမူလီၤဖုလၢအမဲာ်ညါ, แต่ spirit สูงมาก ဘၣ်ဆၣ်အိၣ်ဒီးအသးတၢ်အဲၣ်ပှၤကၢ်ဃၢၤအါ, ဒီး อาสานำทีมกู้ภัย ช่วยชีวิตเพื่อนบ้านที่ติดน้ำท่วม ဘၣ်ဆၣ်သနာ်က့ အိၣ်ဒီးသးတၢ်အဲၣ်ပှၤဂၤ ကွဲထီၣ်အဖှဲးစံ အဝဲမ့ၢ်ပှၤခိၣ်တဂၤနီၤ လဲၤမၤစၢၤပှၤလၢ အဝဲဒၣ်တလီၤအုးထံဒံးဘၣ်သ့ၣ်တဖၣ်န့ၣ်လီၤ. ဆူမဲာ်ညါကွဲးဝဲဒၣ် ท่ามกลางวิกฤตน้ำท่วมหนักในพื้นที่อำเภอหาดใหญ่ จังหวัดสงขลา ได้เกิดเรื่องราวน่าประทับใจสะเทือนใจ ที่แสดงให้เห็นถึงความเสียสละของชายหนุ่มผู้ประสบภัยรายหนึ่ง แม้ตนเองจะเผชิญความสูญเสียครั้งใหญ่ တၢ်ကစီၣ်ခါအံၤ အဲၣ်ဒိးပာ်ဖျါထီၣ်ပိာ်ခွါတဂၤလၢအသးအိၣ်ဒီးတၢ်အဲၣ်တၢ်သးကညီၤ, အဘၣ်သဂၢၢ်ဝဲဒၣ်ဒီးထံထီၣ်န့ၣ် တကးဒံးဘၣ် အမိၢ်သံဝဲတပျၢ်လၢဃီလၢဟံၣ်ပူၤ, ဘၣ်ဆၣ်သနာ်က့ သးအတၢ်အဲၣ်ပှၤဂၤအိၣ်ဒံးဝဲလၢအဆၢကတီၢ်ဖဲန့ၣ် လၢတၢ်ချုးခံနီၤသးအဆၢကတီၢ်န့ၣ်လီၤ. အနီၢ်ကီၢ်ကၢ်န့ၣ် ဒီပုၢ်ဝဲၢ်နီၤ တၢ်ကစီၣ်တခါအံၤန့ၣ် ပကတဲမၤလိၤလိၤနီၤ, ယကဖးဂုာ်ဒီပုၢ်ဝဲၢ်လၢကၠီၣ်တဲၣ်ကျိာ်တစဲးဖိဖဲအကွဲးဝဲဒၣ်အပာ်ပနီၣ်ဝဲတခါနီၤ, တဲဝဲဒၣ် นับถือใจพี่คนนี้จริงๆ เราเลยตัดสินใจลงช่วยอพยพผู้คนก่อนที่จะเข้าได้ ခီဖျိတၢ်လီၢ်န့ၣ် လဲၤနုာ်တန့ၢ်ဘၣ် แต่ไม่มีคนในพื้นที่นำทางในการลงช่วย ပှၤလၢတၢ်လီၢ်ဖဲန့ၣ် ကလဲၤမၤစၢၤဝဲတအိၣ်ဘၣ်လၢကလဲၤဂုာ်ပှၤမ့ၢ်ကျဲဖဲလဲၣ် တိခိၣ်ဒီး အတမ့ၢ်ကျဲမုၢ်ဘၣ်န့ၣ် အတုၤလၢထံထီၣ်လီၤ. နဟးလၢချံပူၤ မ့ၢ်နကဘၣ်ထံးဘၣ်တိၢ်ဒီးတၢ်မတၤဒ်လဲၣ် မ့ၢ်ကျဲဧါ, ပှၤဒၢးဖဲန့ၣ် ပှၤအိၣ်ဘူးဖဲန့ၣ် ပှၤသ့ၣ်ညါဝဲ တဲဝဲဒၣ်ဒ်န့ၣ် พี่คนนี้แหละ ကၠီတဂၤအံၤလီၤ อาสานำทีมลงไปช่วย ทั้งๆ ที่แม่ของตัวเองเสียอยู่ในบ้าน นับถือใจเลยครับ ကွဲးဝဲဒၣ်ကန့ၣ် အိၣ်ဒီးကၠီတဂၤအံၤလီၤ လဲၤမၤစၢၤပှၤ ဒီးကဆူးကတဲာ်လၢနကလဲၤဒီးချံန့ၣ် နမ့ၢ်တသ့ၣ်ညါဘၣ် နဘၣ်ထံးဘၣ်ဒိဝဲ နကၠီတဂၤသ့ၣ်ညါဝဲ တူၢ်လူၤခီၣ်ဆၢဝဲသး အမိၢ်သံဝဲဒၣ်လၢဟံၣ်ပူၤန့ၣ် မ့ၢ်တကုဃိဘၣ်ဒံးဘၣ်. တၢ်ဂ့ၢ်န့ၣ် မၤသးဒ်န့ၣ် ဒီးတမံၤကဒီးပှၤခးဝဲဒၣ် ပှၤလဲၤမၤစၢၤတၢ်န့ၣ် ဒီပုၢ်ဝဲၢ်သ့ၣ်နီၤ တၢ်လၢပှၤကီၤလၤသူ မူးစလံ ဒီပုၢ်ဝဲၢ်မူးစလံတအိးထီၣ်ညါဘၣ်. ပှၤလဲၤမၤစၢၤထုးထီၣ်က့ၤဒီး jet ski န့ၣ် ကလူၤမၤစၢၤဆိ အဝဲတဒူၣ်ဒီးသၣ်ဝံၤအီၣ်မ့ၤကိး မၢပှၤဟဲဒုးအီၣ်မ့ၤပှၤမၤစၢၤတၢ်တဒူၣ်န့ၣ် ဘၣ်ဂုာ်ပှၤသးသမူဒီး တပာ်မ့ၤပာ်ထံဧါ. ဝံၤဘျီန့ၣ် အဝဲသးအ့န့ထီၣ်ပှၤလဲၤဒုးအီၣ်မ့ၤဘၣ်လၢ အဝဲဒၣ် ပကတဲယလဲၣ် ထိးညၣ် တၢ်အါတက့ၢ်ညီကတၢၢ်န့ၣ် ဖးကဖီယၤနီၤ, ဖီမူစိၤဒီးကဖီ မတၤဒုလဲၣ်သ့ၣ်ညါဘၣ် ခးဒီဧါ ကွၢ်လၢကအိၣ်န့ၣ်, ပာ်လၢထိးညၣ်ပှၤဒူၣ်တအီၣ်ဘၣ်ဒီး အါဘျီဘျီပှၤပှံၢ်ထီၣ်က့ၤဒီး ပှၤခးတပျၢ်ဒီးကျိ, ဒီးတၢ်န့ၣ်ကခးသံဝဲလီၤ တၢ်တဘၣ်က့ဘၣ်နီၤ, ပမၤတဘၣ်က့ဘၣ်. အဝဲန့ၣ်တၢ်ဂ့ၢ်လၢကဲထီၣ်သးဒ်သိးတၢ်ကစီၣ်လၢယတဲမဟါနီၤ, ပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံလၢကီၢ်ကၠီၣ်တဲၣ်ပူၤတကးဒံးဘၣ်လၢလါအကီၢ် ထံကီၢ်ကၢ်ဃၢၤ ကဆှၢဃီၤစုတၢ်မၤစၢၤဒံး, နာ်သပှၢ်တၢၢ်လၢတရူးကီၢ်မ့ၢ်ဂ့ၤ, Russia မ့ၢ်ဂ့ၤ, ကဆှၢဃီၤစုတၢ်မၤစၢၤ မ့ၢ်အမဲရကၤမၤစၢၤလီၤတံၢ် ပသ့ၣ်ညါနီၤ, ပှဲၤဒီးတၢ်ယူးယီၣ်ပာ်ကဲ.